အိၣ်ဆူၣ်အိၣ်ချ့ကိးဂၤဒဲးနီၤ, မိၢ်ပၢ်သရၣ်သမါဒီပုၢ်ဝဲၢ် sorry sorry. ကဲ, တၢ်ကစီၣ်တဘိအံၤ ပကတဲလိာ်သးဘၣ်ဃးဒီး Cambodia ဒီး ကီၢ်ကၠီၣ်တဲၣ်မ့ၢ်နီၤ, အတၢ်ဂ့ၢ်တဝံၤဒံးဘၣ်မ့ၢ်နီၤ, တဝံၤညီညီဒံးဘၣ်. ခီဖျိသးလၢပှၤတနီၤနီၤအဲၣ်ဒိးကနၣ်ဝဲအဃိနီၤ ယကဟဲတဲန့ၣ်လီၤနီၤ, ယကွၢ်တဘျုးသီလံ. သနာ်က့တဟါညါအံၤဒီး ပကတဲလိာ်သးတစဲးဖိဒီး information ကအိၣ်ဒီဒူၣ်ညါ, အဃိသတးန့ၣ်ဒီး ပကတဲန့ၣ်လိာ်သးမ့ၢ်နီၤ, ကဲ တၢ်တခါအံၤန့ၣ် ပကတဲလဲၣ်, ဘၣ်ဃးလၢတၢ်နီၤထံနီၤကီၢ် ထံဆၢကီၢ်ဆၢ အဝဲဒၣ်တရှဲတလဲဘၣ်အဃိန့ၣ် ပြဿနာသ့ၣ်တဖၣ်န့ၣ် တဝံၤဘၣ်နီၤ, အမ့ၢ်ခုၣ်လီၤဃဲးဃဲးန့ၣ် တစိၢ်ဖိဟဲကတၢၢ်ထီၣ်, အမ့ၢ်ခုၣ်လီၤဃဲးဃဲးန့ၣ် တစိၢ်ဖိဟဲကတၢၢ်ထီၣ်နီၤ, တၢ်အနံၣ်လၢပှဲၤကယၤလီၤ, 1904, 1907 လၢ France colonize ဝဲဒၣ် Cambodia န့ၣ် ပာ်တ့ၢ်န့ၢ်ဝဲဒၣ် ပှၤထံဆၢကီၢ်ဆၢသ့ၣ်တဖၣ်န့ၣ် တရှဲတလဲဘၣ်အဃိန့ၣ် လၢခံဒူၣ်အံၤန့ၣ် အ့ၣ်လိာ်အသးတကတၢၢ်နီတဘျီ, တဘျီဝံၤတဘျီ တဘျီဝံၤတဘျီ, ဒီးခဲခဲအံၤန့ၣ် အဘၣ်ကဒီးဝဲဒၣ်လၢဘူးထီၣ်လၢ Cambodia န့ၣ် အဝဲသ့ၣ်ကမၤဝဲဒၣ်တၢ်ဃုထၢအဃိသတးန့ၣ်နီၤ, ပှၤတနီၤနီၤတဲဝဲဒၣ်လၢ ပဒိၣ်ခဲအံၤတဖုအံၤနီၤ ဟူစ့အဖိခွါ ဟူမၢန့ၣ်န့ၣ် အဝဲ ဒုးအိၣ်ထီၣ်ဝဲဒၣ် drama ဒုးအိၣ်ထီၣ်ဝဲဒၣ်တၢ်ဂ့ၢ်တၢ်ကျိၤ ဒ်သိးလၢကလဲၤဆဲးတိၢ်ထီၣ်ဝဲဒၣ်ကမျၢၢ်ဖိအခံသ့ၣ်တဖၣ်န့ၣ်လၢ အကစဲးဝဲဒၣ်ပဒိၣ်တဖုအံၤ မၤတၢ်ကနး, ဒီသဒၢဝဲဒၣ်ထံဖိကီၢ်ဖိကနး, ဒီသဒၢဝဲဒၣ် အပှၤကလုာ်ကနး ဒ်န့ၣ်အသိး ဒ်သိးလၢပှၤကယွ့အီၤပိၢ်စၢ်န့ၣ်မ့ၢ်နီၤ, ပမ့ၢ်တဲဝဲဒၣ်တၢ်ဂ့ၢ်လၢထံဆၢကီၢ်ဆၢလၢကီၢ်ကၠီၣ်တဲၣ်ဒီး ယိၤဒီးလါန့ၣ် အဝဲ အအိၣ်တဘျုးတီၤညါ, သနာ်က့န့ၣ် ပကတဲဝဲဒၣ်လၢခဲခဲအံၤလၢအဘၣ်ထွဲဝဲဒၣ်အဒိၣ်ကတၢၢ်ခံတီၤလၢ တတီၤန့ၣ် ယကဒုးနဲၣ်ဝဲဒၣ်တၢ်ဂီၤစဲးဖိ အဝဲအနိးဆဲးလီၤသးဃဲးဃဲး ဟဲက့ၤအ့ၣ်လိာ်ကသး, အနိးဆဲးလီၤသးဃဲး ဟဲက့ၤအ့ၣ်လိာ်ဒီးအသး, ယကတဲဝဲဒၣ် ယကဒုးနဲၣ်တၢ်ဂီၤနီၤ. တၢ်လီၢ်ခံတီၤလၢအဝဲပကတဲနီၢ်သးခဲခဲမ့ၢ်နီၤ, ဘၣ်မနုၤဃိလဲၣ် Cambodia ဒီးကၠီၣ်တဲၣ်န့ၣ် အကီၢ်ဆၢလၢ အကဲဘူးလိာ်အသးလၢပီၣ်လဲၣ်အိၣ်က့ၤ ဒီးလၢခိမ့ၢ်နီၤ လၢကစၢၢ်ကလိ ကိၣ်လၢခိတကပၤန့ၣ် အိၣ်စ့ၢ်ကီးဝဲဒၣ်, ထဲဒၣ်လၢခိတပၤန့ၣ် အိၣ်ဝဲဒၣ် 817 kilometer နီၤ 508 miles န့ၣ်လီၤ. ဒီးအဝဲအံၤတတီၤခံတီၤလၢပကတဲလိာ်သးနီၤ လၢအဝဲအ့ၣ်လိာ်သးခဲခဲန့ၣ် တၢ်တတီၤအံၤ ဒီးပၣ်ဃုာ်စ့ၢ်ကီးဝဲဒၣ်တၢ်တတီၤအံၤ, ခီဖျိသးလၢတၢ်ကဲထီၣ်သးလၢတၢ်တတီၤအံၤန့ၣ် ဒီးအဝဲ Cambodia န့ၣ် တၢ်လၢ Cambodia န့ၣ် အဝဲမၤဆံးအ့ၣ် မၤဆံးခွဲးတၢ် အဝဲလံလါသ့မး ဒ်သိးလၢမၤ drama သ့မ့ၢ်နီၤ, ယကွၢ်လဲၤကွၢ်က့ၤဝဲဒၣ် Cambodia အကီၢ်ခိၣ်လီၢ်လံၤဟူစ့တဂၤန့ၣ် ကိးမုၢ်နံၤန့ၣ် အဖိးလီၤဒၣ် ကိးမုၢ်နံၤန့ၣ် အတဲဒၣ် တဲမ့ၢ်သ့ဘၣ် အဝဲဒုးအိၣ်ထီၣ် drama သ့ဘၣ် ယဒုးသ့ၣ်နီၣ်ယၤလၢ Donald Trump, order Donald Trump လီၤဆီဒိၣ်ဒိၣ်ဘၣ်. ဒီးဖဲဖဲအံၤန့ၣ် အဝဲ ဖဲဖဲအံၤတတီၤ ဖဲအံၤတတီၤနီၤ လၢအအ့ၣ်လိာ်သးခဲခဲတရှဲဘၣ်ဒီးတၢ်တတီၤအံၤ ဒီးလၢအသးကလဲၤထီၣ်ဝဲဒၣ် ရူးထီၣ်ဝဲဒၣ်တ့လၢ ICJ န့ၣ် တၢ်လွံၢ်တီၤအံၤမ့ၢ်နီၤ, တၢ်လွံၢ်တီၤအံၤန့ၣ် တရှဲတလဲဘၣ်ဒီး ပကတဲသးလၢချ့လီၤ ပမ့ၢ်တဲထီရၣ် ဘၣ်မနုၤဃိလဲၣ် အဝဲက့ၤဝဲဒၣ်လၢ တဆီတဆီတဆီလၢတၢ်စံၣ်စိၤန့ၣ် ဖးထီကံအဃိသတးန့ၣ်နီၤ, ကဲတၢ်တခီပကိးလၢဆီၣ်ဘိးမ့ၢ်နီၤ တၢ်လၢဆီၣ်ဘိးလၢကဲထီၣ်သးခဲခဲအံၤလၢ အတၢ်ဂ့ၢ်တၢ်ကျိၤတဝံၤဘၣ်ဒီး တဲဝဲဒၣ်လၢ JBC တၢ်အိၣ်ဖှိၣ် လါယူၤ 14 သီနီၤ ခဲကအု 14 သီန့ၣ် အဝဲသ့ၣ်ကကိးတၢ်အိၣ်ဖှိၣ်ကတဲဝဲဒၣ် အဝဲဒၣ် committee ပှၤလၢအဟူးဂဲၤဝဲဒၣ် ဒီးအဝဲသ့ၣ်ကမၤလီၤတံၢ်ဝဲ က draw လီၤတံၢ်ဝဲဒၣ်ထံဆၢကီၢ်ဆၢဖဲအံၤမ့ၢ်နီၤ, ဒီး draw ဝဲဒၣ်န့ၣ်တဘျုးဘျီလံန့ၣ် အတၢ်တကဲထီၣ်ဘၣ်. ဖဲဖဲအံၤန့ၣ် ပကိးဝဲဒၣ်လၢဆီၣ်ဘိးတၢ်လီၢ်တတီၤအံၤန့ၣ်နီၤ ဖဲဖဲန့ၣ်မ့ၢ်က့ၤကွၢ်လၢဟီၣ်ခိၣ်ဂီၤန့ၣ်နီၤ လါအိၣ်န့ၣ် ကအိၣ်လၢပာ်နီၤ ကၠီၣ်တဲၣ်လၢပာ်ဘျီဒုတလၢပာ် Cambodia မ့ၢ်ယါအံၤ Cambodia အိၣ်လၢပာ်အဃိန့ၣ် တၢ်လီၢ်လၢကဲထီၣ်သးခဲကဲလၢ ပြဿနာ ထီၣ်န့ၣ် ဆီၣ်ဘိးဖဲလၢအဝဲသ့ၣ်ခးလိာ်သးဖဲလါမ့ၤ 28 သီတဘျီ 30 တဘျီန့ၣ်နီၤ ကဲထီၣ်သးလၢ ပတဲတ့ၢ်မးလၢ Cambodia သုးန့ၣ် အဝဲဟဲခူၣ်ဝဲဒၣ်တၢ်ပူၤဒ်သိးပတဲန့ၣ် တမူတကိးသ့ၣ် ဟဲခူၣ်ဝဲဒၣ်မၠီဟါန့ၣ်မ့ၢ်နီၤ, ဒီးမၠီတခါန့ၣ်န့ၣ် ခူၣ်ဝဲဒၣ်န့ၣ် ယိၤတဲဝဲဒၣ် နခူၣ်မၠီလၢယကီၢ်ပူၤ, Cambodia ဝဲဒၣ် ယခူၣ်လၢယကစၢ်ကီၢ်ပူၤ, အဝဲဒ်သိးပတဲန့ၣ် အကဲထီၣ်သးလၢတၢ်ထံဆၢကီၢ်ဆၢဒီးအဆၢတလီၤတရှဲတလဲဘၣ်မ့ၢ်ဧါ ဒီးဖဲဖဲန့ၣ်န့ၣ်နီၤ အိၣ်အိၣ်ဘျီဒုး တၢ်ခုၣ်ထီၣ်လၢအဝဲကီၢ်ဆၢဖဲဖဲန့ၣ်နီၤ, ဘၣ်မနုၤဃိလဲၣ် နမ့ၢ်က့ၤကွၢ်လၢကီၢ်ဆၢပကိးဝဲဒၣ်ဆီၣ်ဘိးဖဲဖဲအံၤန့ၣ်နီၤ, အအိၣ်ဝဲဒၣ်လါ ကၠီၣ်တဲၣ် ဒီး Cambodia ဒီးနကထံၣ်ဝဲတၢ်ဂီၤတၢ်ပကိးလၢဆီၣ်ဘိးဖဲန့ၣ် အကအိၣ်ဝဲဒၣ်ဒီးစလါတဖျၢၣ်နီၤ, စလါတဖျၢၣ်တၢ်တ့အီၤလၢ အကွၢ်အမဲာ်သၣ်ကွၢ်တၢ်သၢနၢၣ်မ့ၢ်နီၤ, ကွၢ်လၢပာ်ခီပညီ ကွၢ်ဝဲဒၣ်လၢလါအိၣ်တပၤ ကွၢ်ဝဲဒၣ်လၢ လၢကၠီၣ်တဲၣ်တပၤဒီးကွၢ်တၢ်လၢအဝဲ Cambodia တပၤ ဒီးတၢ်လဲၤဒွဲၣ်အူဝဲဒၣ်အူအီၣ်ဝဲဒၣ်ဒီးလီၤစးထီၣ်ခးလိာ်သးဖဲန့ၣ် ဒ်သိးပတဲန့ၣ်မ့ၢ်နီၤ Cambodia သံဝဲဒၣ်တဂၤ ဝဲဒၣ်တၢ်ဂ့ၢ်ကဲထီၣ်သးကဲန့ၣ်မ့ၢ်နီၤ ဒီးအနီၢ်ကီၢ်န့ၣ် စလါတဖျၢၣ်အံၤန့ၣ် အဝဲသ့ၣ် မ့ၢ်မတၤတဂၤဒွဲၣ်လဲၣ် ယိၤဒုတမ့ၢ်ဘၣ် ယိၤထံၣ်ဝဲဒၣ်လၢတၢ်ဒွဲၣ်အူဝဲဒၣ် စလါတဖျၢၣ်အံၤန့ၣ် ကဘၣ်မ့ၢ် Cambodia လီၤ. အဃိန့ၣ် အဝဲသ့ၣ်ခးလိာ်သးဒီး Cambodia ဖဲသီအဝဲန့ၣ်မ့ၢ်နီၤ အနီၢ်ကီၢ်စလါတဖျၢၣ်န့ၣ် တၢ်တ့ထီၣ်အီၤန့ၣ်နီၤ အအိၣ်ဝဲဒၣ်လၢ ခီပညီပှၤကိးဂၤဒဲးန့ၣ်လဲၤသ့ အတမ့ၢ်ဝဲဒၣ်ဒ်သိးလၢ အအိၣ်ဝဲဒၣ်လၢ လါဝဲကီၢ်ပူၤစ့ၢ်ကီးဘၣ် ဒီးတအိၣ်ဝဲဒၣ်လၢ Cambodia အတၢ်စ့ၢ်ကီးဘၣ် တမ့ၢ်ဝဲဒၣ်ကၠီၣ်တဲၣ်အတၢ်စ့ၢ်ကီးဘၣ် ခီပညီတၢ်ပာ်ဝဲဒၣ်အဆၢလၢ ပှၤကိးဂၤဒဲး ပှၤကိးဂၤဒဲးလဲၤဝဲဒၣ်သ့ နကဲတမ့ၢ်ပှၤတၢ်နီတဂၤဘၣ် ဒီးအိၣ်လၢအပူၤကွံာ်ဟူစ့ဒီးအမါလဲၤဆၢထၢၣ်ဝဲဒၣ်လၢစလါတဖျၢၣ်အပူၤဒီးဒိတၢ်ဂီၤ ဒီးတဲဝဲဒၣ် ဒ်သိးပတဲန့ၣ်မ့ၢ်နီၤ အဝဲသ့ၣ်အဒုးမၤဝဲဒၣ် drama သ့ဘၣ် တဲဝဲဒၣ်လၢအအံၤ ယဟဲဆၢထၢၣ်ဒိတၢ်ဂီၤဒီးယမါဖဲအံၤ လၢယ ညါဘီညါဆါခါလံ ယအိၣ်တၢ်လီၢ်ဖဲယမါဖဲအံၤ အဝဲဒၣ်မ့ၢ်ဝဲဒၣ် Cambodia တၢ်လီၤ နလိၣ်ယၤလိၣ်လီၢ်ခံကတၢၢ်လီၤဒီး ပမ့ၢ်ဘၣ်တဲလိၤလိၤတမူတကိး ပမ့ၢ်တဲတၢ်ကတိၤလၢအလၢာ်န့ၣ်မ့ၢ်နီၤ တမ့ၢ်လၢယတဲအိၣ်ဃူဝဲဒၣ်ကၠီၣ်တဲၣ်တမ့ၢ်ဘၣ် ကနၣ်လၢတၢ်ကစီၣ်ပာ်ဖျါဝဲဒၣ်အဖီခိၣ်န့ၣ် အဝဲဒၣ် ယိၤန့ၣ် make love, Cambodia န့ၣ် make fight နီၤ အဲၣ်ဒိးဒုးတၢ် အဲၣ်ဒိးခးတၢ် နာ်က့လၢယိၤန့ၣ် make love မ့ၢ်နီၤ တဲကယီကယီကျဲ တန့ၢ်ဘၣ်နီၤ လၢတဒူၣ်န့ၣ် မၤဝဲဒ်သိးလၢတၢ်ခးလိာ်သးကကဲထီၣ်အဂီၢ်န့ၣ် အဝဲ ဃုကျဲအဘိဘိနီၤ တခးဒံးဘၣ်လၢ ပှၤခးမၤသံတဂၤလံနီၤ ပှၤသံတဂၤလီၤ တဲဝဲဒၣ်လၢပှၤခးအီၤ နီၢ်ကီၢ်အဝဲစးထီၣ်တၢ်ဆိဒ်သိးပတဲမ့ၢ်နီၤ အဝဲလဲၤဒွဲၣ်အူဝဲဒၣ်စလါတဖျၢၣ်အံၤဟးဂီၤလၢကၠီ ဒီးစလါတဖျၢၣ်န့ၣ် တၢ်တ့အီၤလၢ လၢယိၤကီၢ်ပၤန့ၣ် လၢ ကၠီၤယံၤဝဲဒၣ်ယိၤကီၢ်ဆၢန့ၣ် ကဘၣ်အိၣ်ဝဲဒၣ် မတၤလဲၣ် တကံလိနီၤ တကံလိဘျဲၣ် လၢအဝဲဒၣ် Cambodia ဝဲ တကံလိဘျဲၣ်အိၣ်ကဲန့ၣ်မ့ၢ်နီၤ ဒီးအဝဲသနာ်က့ပှၤလဲၤဒွဲၣ်အူဟးဂီၤဖဲန့ၣ်ဒီး အဝဲန့ၣ်ခဲခဲအံၤန့ၣ် ပြဿနာစးထီၣ်ဝဲဒၣ်န့ၣ်လီၤ. ဘၣ်မနုၤတၢ်လၢထံဆၢကီၢ်ဆၢန့ၣ် နမ့ၢ် lose ဝဲဒၣ်တကံလိမ့ၢ်ဂ့ၤ နမ့ၢ် lose ဝဲဒၣ်ခံကံလိမ့ၢ်ဂ့ၤ အကံလိ10မ့ၢ်ဂ့ၤန့ၣ် န lose ဝဲဒၣ်နထံကီၢ်လီၤ. တကဲးဖိဒီးန lose ဝဲဒၣ်နထံကီၢ်လီၤ. မတၤတဂၤမးတအဲၣ်ဒိးကဲထီၣ် ဘၣ်မနုၤလၢထံကီၢ်တဘ့ၣ်ဘ့ၣ်အိၣ်ဒီးအတၢ်သိၣ်တၢ်သီမ့ၢ်နီၤ ဒီးလၢ အဝဲဒၣ်အံၤနီၤ ပတဲဝဲဒၣ်ခဲခဲ ပြဿနာလၢအဝဲသ့ၣ်တဲဝဲဒၣ်ခဲလဲၤလိၤန့ၣ် တၢ်တခါအံၤ အဃိသတးန့ၣ် မ့ၢ်ဘၣ်ဃးလၢဆီၣ်ဘိးအတၢ်ဂ့ၢ်ကီလၢတၢ်ဒွဲၣ်အူဝဲဒၣ်စလါတဖျၢၣ်အံၤန့ၣ် အဝဲသ့ၣ်ကတဲလီၤတံၢ်ဝဲဒၣ်လၢ JBC တၢ်အိၣ်ဖှိၣ်လၢလါယူၤ17သီ တဲန့ၢ်တန့ၢ်ဒ်ပတသ့ၣ်ညါဘၣ်နီၤ ပဘၣ်အိၣ်ခိးကနၣ်ဒံး ထဲဒၣ်လၢဆီၣ်ဘိးအတၢ်ဂ့ၢ်တခါလီၤနီၤ JBC တၢ်အိၣ်ဖှိၣ်န့ၣ် တပၣ်ဃုာ်ဝဲဒၣ်ဒီး ပကိးဝဲဒၣ်လၢမတၤလဲၣ် တၢ်မၢထိ တၢ်မၢတိ တၢ်ကွၢ် တၢ်ခွၢ် ဘီဒ်န့ၣ် အဝဲဒၣ်စၣ်မလ့ၤ Morocco တၢခံသၢ တၢ်လွံၢ်တီၤအံၤနီၤ အအိၣ်ရဲၣ်လီၤသးလၢကီၢ်ဆၢတဘိအံၤ ဖဲအံၤတၢခံသၢလွံၢ် ဘၣ်မနုၤတၢ်တကျးန့ၣ် အကဲဝဲဒၣ်တၢ်သူၣ်ထီၣ်လၢခံလၢပျၢၤအိၣ်ပာ်မ့ၢ်နီၤ အိၣ်ပာ်ဝဲဒၣ်ဖဲအံၤ မ့မ့ၢ်တၢ်လွံၢ်ခါအံၤန့ၣ် Cambodia တဲဝဲဒၣ် အတအိၣ်ဝဲဒၣ်လၢစီၤနီၢ်ခိၣ်တၢ်အိၣ်ဖှိၣ်လၢ JBC တၢ်အိၣ်ဖှိၣ်လၢလါယူၤ14သီဘၣ်. ဒ်လဲၣ်ဂ့ၤဒ်လဲၣ်ဂ့ၤန့ၣ် Cambodia တဲဝဲဒၣ်လၢ တၢ်လွံၢ်တီၤအံၤန့ၣ် သးက claim ဝဲဒၣ်လၢသးတၢ် ဒီးယိၤန့ၣ် တဲဝဲဒၣ် နမ့ၢ်အဲၣ်ဒိး claim ဝဲဒၣ်လၢနတၢ်န့ၣ် ပကလဲၤထံၣ်လိာ်သးလၢ ICJ န့ၣ်လီၤ. ယိၤန့ၣ် နဆိအခဲ ICJ ယိၤတခဲ ICJ ဘၣ်. တၢ်လၢယိၤန့ၣ် အတခဲ ICJ ဘၣ်အဃိသတးန့ၣ် နကွၢ်မ့ၢ်အီၤလဲၤဟဲလၢကီၢ်န့ၣ် easy လီၤန့ၣ် အဝဲတခဲ ICJ ဘၣ်. ဒီးမ့မ့ၢ်လၢအဝဲဒၣ် Cambodia Hun Sen န့ၣ် အတၢၢ်တၢ်မုာ် ဟူထီၣ်ဟူထီၣ်ကလဲၤတၢၢ်လၢ ICJ ဟူထီၣ်ဟူထီၣ်ကလဲၤတၢၢ်လၢ France ကလဲၤတၢၢ်ဒၣ်လဲာ်လဲာ်လီၤမ့ၢ်နီၤ. အဝဲကတၢၢ်ဒၣ်လဲာ်လီၤ မ့မ့ၢ်ယိၤတဂဲၤဃုာ်အီၤဘၣ်. ယိၤတဂဲၤဃုာ်ဝဲဒၣ်ဘၣ် နကလဲၤလၢ ICJ နလဲၤယတလဲၤဘၣ် တဘၣ်ဃးဘၣ်. သနာ်က့န့ၣ် လၢယိၤအလံၤအလဲၢ်အပူၤန့ၣ် အနံၣ်လၢအကယၤကယၤန့ၣ်နီၤ တၢ်လီၢ်လၢပကိးဝဲဒၣ်တၢခံသၢနီၤ လွံၢ်ဒီးအဝဲဒၣ်ကတၢၢ်ဝဲဒၣ်လၢ စၣ်မလ့ၤ Morocco ခါအံၤန့ၣ် လၢယိၤအလံၤအလဲၢ်ပူၤန့ၣ် အကဲအတၢ်လီၢ် အိၣ်ပာ်ဝဲဒၣ်လၢနံၣ်လၢကယၤလံယိၤအတၢ်လီၤ. သနာ်က့ Cambodia တဲဝဲဒၣ်သးတၢ်လီၤ သးတၢ်လီၤအဃိန့ၣ် နမ့ၢ်အဲၣ်ဒိး claim ဝဲဒၣ်န့ၣ် နကဘၣ်လဲၤထံၣ်လိာ်သးလၢ ICJ ယိၤဒုတမၤဘၣ်နီၤ ယတခဲ ICJ ဘၣ်. ဘၣ်မနုၤဃိလဲၣ် ထံကီၢ်တဘ့ၣ်တဘ့ၣ်မ့ၢ်သးလဲၤတၢၢ်လိာ်သးလၢ ICJ န့ၣ် တၢ်လၢ ICJ န့ၣ် နက့ၤကွၢ်ဒ်သိးအမဲရကၤမ့ၢ်ဂ့ၤ ထံကီၢ်လၢဒိၣ်ထီတမ့ၢ်အခဲ ICJ နီၤ အဝဲ ဘၣ်မနုၤတဘျီတခီၣ် ICJ န့ၣ် နဆၢတဲာ်ဒၣ်တဘၣ်တကိးဝဲအိၣ်က့ၤ အဃိန့ၣ် ပှၤတဟ့ၣ်တၢ်စိတၢ်ကမီၤတၢ်လုၢ်တၢ်ပှ့ၤလၢ ICJ ဘၣ် ကၠီၣ်တဲၣ်နာ်က့တဟ့ၣ်ဘၣ်. အဝဲလဲၤဝဲဒၣ်သိးအတၢ်သိၣ်တၢ်သီလၢအတၢ်စံၣ်စိၤလၢအတၢ်အိၣ်ပာ်ဝဲဒၣ်အသိးနီၤ အပိၢ်စၢ်ဟီဒ်န့ၣ် ဒ်သိးလၢ Cambodia ဒီးကၠီၣ်တဲၣ်န့ၣ် ခဲခဲန့ၣ် အဝဲသ့ၣ်ဖီၣ်ဝဲဒၣ်ဟီၣ်ခိၣ်ဂီၤနီၤ ပတဲဝဲဒၣ်လၢခဲခဲန့ၣ် ထံရူၢ်ကီၢ်သဲးန့ၣ် တဲက့ၤနီၤ လၢပြဿနာထီၣ်န့ၣ် လၢ technical န့ၣ် လၢဟီၣ်ခိၣ်ဂီၤလၢ map ပၤန့ၣ် ဘၣ်ကျဲၤလဲၤကိလီၤ. ဒီးအဝဲသ့ၣ်န့ၣ် ဖီၣ်ဝဲဒၣ် map တဂၤတဘ့ၣ်န့ၣ် အတၢ်တဒ်သိးဘၣ်. ဟီၣ်ခိၣ်ဂီၤလၢတဘ့ၣ် ဒ်သိးပတဲ Cambodia ဟီၣ်ခိၣ်ဂီၤတမျိုးတဲဝဲ ဟီၣ်ခိၣ်ဂီၤတမျိုးဃိန့ၣ် လၢကဲထီၣ်ဝဲကဲသးတၢ် ဒီးလၢယိၤဒီးဖီၣ်ဟီၣ်ခိၣ်ဂီၤတမျိုးဃိန့ၣ် တဲယိၤတဲသးတၢ်အဃိန့ၣ်ဒီး အ့ၣ်လိာ်ဝဲသးတကတၢၢ်တၢ်တဘျီဘျီတဘျီဘျီမ့ၢ်နီၤ. ဒီးတၢ်လီၢ်လၢတတီၤဒီးတတီၤဒၣ်ဝဲစုာ်စုာ် အပြဿနာထီၣ်တဒ်သိးဘၣ်နီၤ. လၢပတဲဝဲဒၣ်ပြဿနာထီၣ်ခဲန့ၣ် ပတဲဝဲဒၣ်ဆီၣ်ဘိးလၢအခးလီၤသးမဟါမ့ၢ်နီၤ. ဒီးလၢလၢအံၤန့ၣ် တဘျီဘျီန့ၣ် Cambodia န့ၣ် ဟဲဆီၣ်ဝဲဒၣ်ဖဲတၢ်လီၢ်သ့ၣ်တဖၣ်အံၤ ဟဲဆီၣ်လီၤဝဲဒၣ်အသုးသးဝံၣ်ဝဲဒၣ်အထံကီၢ်တၢ်သးဝံၣ်မနုၤမတၤ အဒ်သိးအတၢ်န့ၣ်မ့ၢ်နီၤ. ယိၤတဲဝဲ ဂုာ်ခံဂုာ်ခံနီၤ တမ့ၢ်နတၢ်ဘၣ် တမ့ၢ်နတၢ်ဘျီဘျီလီၤ ခဲကဲသးလီၢ်ကိးဝဲအဃိသတးန့ၣ်ဒီး တဲဝဲသးတၢ်န့ၣ် ကဘၣ်လဲၤထံၣ်လိာ်သးလၢ ICJ န့ၣ်လီၤ. အန့ၣ်ခါဒီး ပကတဲလီၢ်ခံပတီၢ်နီၤ ခဲကဲဒီး ပကတဲဝဲဒၣ်လၢ အဝဲကဲထီၣ်သးလၢဆီၣ်ဘိးပြဿနာခဲခဲမ့ၢ်နီၤ. ဒီးတၢ်လၢအပိာ်ထွဲထီၣ်ခံနီၤ စးထီၣ်လၢလါမ့ၤ 28သီလံၤလံၤဒီးတုၤလၢခဲခဲအံၤန့ၣ် ယကဒုးနဲၣ်ဝဲဒၣ် ယကတဲဆိလၢခါမ့ၢ်နီၤ. ယကိၣ်နီၣ်တမၤတၢ်လၢၤဘၣ် တဘျီဘျီယတဲဒၣ်ဒီး ယသးပ့ၤနီၣ်တၢ်အိၣ်စ့ၢ်ကီး. ဖဲအံၤနီၤ ယကတဲဆိဝဲဒၣ်တၢ်တခါစဲးဖိ အကဲဝဲဒၣ်လၢ French မ့ၢ်နီၤ France လၢ1904 မီၢ်က့ၤတမီၢ်ကိးဘၣ်တမူကီးနီၤ 1904 1907န့ၣ် ပကိးဝဲဒၣ်လၢ Siamese Treaty နီၤ France အတၢ်အၢၣ်လီၤလၢအပာ်လီၤတဲာ်န့ၢ်ဝဲဒၣ် အ colonize ဝဲဒၣ် Cambodia ဝံၤဒီးကက့ၤယါ ကက့ၤအဃိသတးန့ၣ်ဒီး ပာ်တ့ၢ်န့ၢ်ဝဲထံဆၢကီၢ်ဆၢန့ၣ် လၢ Cambodia ဒီးအဝဲ ကၠီၣ်တဲၣ်မ့ၢ်နီၤ ဆၢကတီၢ်ဖဲဖဲန့ၣ်န့ၣ် အဝဲသ့ၣ် ပတဲလဲၣ် အနီၣ်န့ၢ်ဝဲဒၣ်ကီၢ်ဆၢန့ၣ် မၤဝဲဒၣ်တမျိုးက့နီၤ အသူဝဲဒၣ် watershed မ့ၢ်နီၤ တၢ်လၢ watershed န့ၣ် ယကဒုးနဲၣ်စဲးဖိ ဒ်သိးယတဲန့ၣ် ပှၤယတၢ်ဂ့ၢ်တၢ်ကျိၤအမျိုးအရာမၤ တဟါညါယတဲဒၣ်ဘျီဒီး ယကက့ၤဃုစဲးဖိ ကဲဖဲမုၢ်ကအုတဘ့ၣ်န့ၣ် ပထံၣ်လံမ့ၢ်နီၤ ပထံၣ်ဝဲဒၣ်ဘၣ်ဃးလၢ watershed အိၣ်လံ တၢ်တခါအံၤ ဖဲမုၢ်ကအု ပတဲဝဲဒၣ်တၢ်အၢၣ်လီၤန့ၣ်မ့ၢ်နီၤ ဖဲပတဲမုၢ်ကအုဝဲဒၣ်တၢ်အၢၣ်လီၤလၢအကိးဝဲဒၣ် treaty လၢ France ပှဲၤလီၤပာ်န့ၢ်ဝဲဒၣ် လါဒီး Cambodia, sorry, Cambodia ဒီးကၠီၣ်တဲၣ်န့ၣ်မ့ၢ်နီၤ ဖဲဖဲန့ၣ် ပကိးဝဲဒၣ်လၢကစၢၢ်နီၤ တၢ်နံၣ်လၢကယၤလၢကထိကစၢၢ်ဟီၣ်အူန့ၣ်ဆၢရၤနာ်က့ အဝဲတဘၣ်လီၢ်ဘၣ်စးတဒ်သိးလီၢ်လီၢ်ဘၣ်. သနာ်က့လၢဖဲဖဲန့ၣ်အဆၢကတီၢ်န့ၣ် အတဲဝဲဒၣ် Cambodia ဒီးယိၤန့ၣ်လၢ ကဲပကနီၤန့ၢ်သုဝဲဒၣ်သုကီၢ်အဆၢန့ၣ် အိၣ်ဒီးကစၢၢ်ဖးဒိၣ်မ့ၢ်နီၤ ကစၢၢ်ဖးထီအဃိသတးန့ၣ် တၢ်လၢကစၢၢ်မ့ၢ်ဝဲဒၣ်အိၣ်ဝဲတလူၢ်တလူၢ်လီၤတလူၢ် အဃိန့ၣ် ကဲလၢမူခိၣ်မ့ၢ်စူၤလီၤမ့ၢ်ဂ့ၤ ထံကျိမ့ၢ်ယွၤလီၤမ့ၢ်ဂ့ၤ ထံကျိမ့ၢ်ယွၤ ကစၢၢ်မ့ၢ် ကစၢၢ်ကလိန့ၣ် ထံန့ၣ်ကယွၤဖှိၣ်ဝဲဒၣ်ဒီး ကကဲထီၣ်ထံကျိတဘိလီၤမ့ၢ်ဧါ. အဃိသတးန့ၣ်ဒီး ခဲခဲန့ၣ် ပသူဝဲဒၣ် watershed န့ၣ်လၢ ကဲ မူခိၣ်မ့ၢ်စူၤလီၤဒီး မူခိၣ်မ့ၢ်စူၤလီၤ ထံမ့ၢ်ယွၤလီၤ ထံကျိလၢခီပၤန့ၣ် ကဲယိၤတၢ်လၢနခီပၤန့ၣ် အဝဲ လၢနခီပၤဒီး အကဲဝဲဒၣ် Cambodia ဒၣ်မ့ၢ်နီၤ ဒီးပတဲဒုး ညီလီၤတၢ်နတဲဝံၤလီၤဒီး အညီဝဲန့ၣ် လၢခံတဒိၣ်အိၣ်ဝဲဒၣ်နံၣ်ပှဲၤကယၤပှဲၤကထိလီၤဘျီဒီး နံၣ်ဆၢရၢဆီတလဲ ဟီၣ်ခိၣ်ဆီတလဲ move အသးသ့ၣ်ပှၢ်ဝၣ်ပှၢ်ကစၢၢ်ကလိနာ်က့ တဘျီဃီဒီးလီၤပှီၤလီၤဃီၤ တၢ်ဆီတလဲအိၣ်မ့ၢ်နီၤ အဃိသတးဒီးလၢခဲခဲန့ၣ် ကီၢ်ဆၢန့ၣ် အတၢ်တဒ်သိးသိးလၢညါလၢၤဘၣ်. အဃိဒီး France ပာ်တ့ၢ်န့ၢ်အီၤလၢ watershed နီၤ အဃိန့ၣ် လၢပာ်ခဲဝဲလၢဝံၤလံ France က့ၤ ဝဲဒီး ဖဲဖဲန့ၣ် ယိၤန့ၣ် ဟံးဃာ်ဝဲဒၣ်တၢ်အၢၣ်လီၤန့ၣ်လၢ watershed ဘၣ်ဆၣ်သနာ်က့ ဖဲမုၢ်ကအုပတဲဝဲဒၣ်1907နီၤ လၢ1904န့ၣ် ပှၤမၤန့ၢ်အီၤလၢ watershed ဒီးလၢအဝဲ 1907နီၤ ပှၤ draw န့ၢ်အီၤ line ပှၤ draw န့ၢ်အီၤ line ဒီးတဒ်သိးလီၤကဒီးသးဒီးလၢ 1907 လၢအဝဲပာ်ပနီၣ်ဝဲဒၣ်ထံကျိအိၣ်လၢအံၤလၢန့ၣ် ဒီးန draw ဝဲဒၣ် line ဖဲ1907န့ၣ်န့ၣ် ကီၢ်ဆၢဟဲထီၣ်တမျိုး ဒီးမၤတၢ်လၢလီၢ်ခံလီၤ ဒ်သိးပတဲန့ၣ်မ့ၢ် ထံကျိယွၤလၢယွၤလၢဘၣ်ကစၢၢ်လီၤပှီၢ်လၢလၢ တၢ်ဆီတလဲအိၣ်ထီၣ် လၢခံလၢတၢ်ဆီတလဲအိၣ်အဃိသတး လၢတၢ်ဂ့ၢ်ကဲအဃိန့ၣ် အဝဲကီၢ်ဆၢသ့ၣ်တဖၣ်န့ၣ် တရှဲတလဲဘၣ်မ့ၢ်နီၤ လၢကၠိၤအဝဲန့ၣ်လၢ France နီၣ်တ့ၢ်န့ၢ်အီၤတုၤခဲခဲအံၤ ဒီးတုၤလၢလီၢ်ခံတုၤလၢခဲခဲအံၤန့ၣ် သမူသကိးသ့ၣ်နီၤ ကွၢ်လၢ GPS ဒီးကွၢ်ထိၣ်တရၢထိၣ်နီၤ ကွၢ်လၢ satellite ဒီးကွၢ်နာ်က့ အကီၢ်ဆၢန့ၣ် အတၢ်တလိၤတဃီၤနီတဘျီလၢၤဘၣ်အဃိသတးန့ၣ်ဒီး လၢ Cambodia ဟီဒီးလူၢ်တၢ်မုာ်ဂုၤတၢ်မုာ်အဃိန့ၣ်ဒီး အဝဲလူၢ်ဝဲဂုၤဝဲတုၤခဲခဲအံၤ ဒီးယိၤဟီဒုဒီး လဲၤဝဲဒၣ်ဒ်သိးလၢတၢ်သိၣ်တၢ်သီအဖီၣ်ဝဲတဘ့ၣ်န့ၣ် ဒီးအ map နီၤ ဟီၣ်ခိၣ်အလၢအဖီၣ်ဝဲတဘ့ၣ်န့ၣ်န့ၣ် အဝဲဒၣ်လၢ ကၠီၣ်တဲၣ်ဝဲလၢ sorry Cambodia ဒီးလဲၤဝဲဒၣ်လၢတၢ်သိၣ်တၢ်သီဒီး အ technique အ map လၢအဖီၣ်ဝဲတဘ့ၣ်န့ၣ် လၢခီဖျိသးလၢ န map ယ map နီၤ နဟီၣ်ခိၣ်ယဟီၣ်ခိၣ်တလိၤသးဘၣ်အဃိန့ၣ်ဒီး အဝဲတဂၤဟီဒုဒီးလူၢ်ဝဲဒၣ်မ့ၢ်နီၤ ဒီးဟဲထီၣ်ဒီးဘၣ်ခးလိာ်သးတစဲးဖိ ဒီးမ့ၢ်ကခးလိာ်သးဆူမဲာ်ညါတသ့ၣ်ညါဘၣ် ဒီးမ့ၢ်ဘၣ်တဲယိၤန့ၣ် ဝံသးစူၤလဲၤလူၤလံနီၤ ယိၤန့ၣ် ဝံသးစူၤတကဲလၢၤဘၣ် သနာ်က့ယိၤန့ၣ် မ့ၢ်အဲၣ်ဒိးမၤဃံးဝဲဒၣ် Cambodia န့ၣ် မၤဃံးသ့ ဒီးပကတဲတ့ၢ်မးလၢခဲခဲနီၤ တၢ်ကဲထီၣ်သးခဲခဲအံၤ စးထီၣ်ဝဲဒၣ်လၢလါမ့ၤ29သီ တဆီတဆီတုၤဝဲဒၣ်လၢခဲခဲလါမ့ၤ9သီန့ၣ်နီၤ တၢ်ဂ့ၢ်တၢ်ကျိၤလဲၤတုၤဝဲဒၣ်ဖဲလဲၣ်နီၤ ဒ်သိးပတဲန့ၣ် တဲတဘျီဘျီတန့ၢ် ဘၣ်ယၤတဲတဲ okay လံ ဘၣ်ကိၢ်ဘၣ်ဂီၤနီၤ ဒ်န့ၣ်ဒိၣ်ဟိးထီၣ် post လီၤကဒီးလံနီၤ အဘူးကတၢၢ်ဖဲမဟါကအုန့ၣ်နီၤ တဲဝဲဒၣ်လၢယိၤန့ၣ် sorry Cambodia န့ၣ်နီၤ တဲဝဲဒၣ် ဂုၤဝဲဒၣ်အသုးခံလံန့ၣ်လီၤ. ဂုၤဝဲဒၣ်အသုးခံလံနီၤ အဃိန့ၣ် မ့ၢ်တဲဂုၤသုးခံလံဒီး အဝဲဒၣ်ကမျၢၢ်ဖိသ့ၣ်တဖၣ်န့ၣ်ဒီး သူၣ်ခုၣ်လီၤသးခုၣ်လီၤ ခုၣ်လီၤကဘၣ်လီၤမ့ၢ်ဧါ မ့ၢ်ဂုၤခံလီၤဒီး ဘၣ်သ့ၣ်သ့ၣ်တဒုးလီၤသးတခါလီၤသးလၢၤဘၣ် အုကဲန့ၣ်မ့ၢ်နီၤ မ့ၢ်ဝဲသ့ၣ်ဧါ ယိၤဟီဒုးတဲဝဲဒၣ်ကဲန့ၣ် တၢ်ကစီၣ်ပူၤဟဲလီၤဝဲဒၣ်ကဲန့ၣ် ဖဲအဝဲသ့ၣ်တဲလီၤသးဒၣ်ဝံၤလီၢ်ခံ ဒီးတအါမံးနံးတအါနၣ်ရံၣ်ဘၣ်နီၤ အဝဲဒၣ် ဟူမမ့ၣ်နီၤ ကီၢ်ခိၣ်လၢအကဲဟူစ့ဖိခွါဂၤန့ၣ် ဟဲတဲလီၤကဒီးဝဲဒၣ် ဟဲ post လီၤဝဲဒၣ်ကဲအံၤနီၢ်ကတၢၢ် တဲဝဲဒၣ်တမ့ၢ်ဂုၤခံဘၣ် တဲဝဲဒၣ် just ပတဲဘၣ်လၢ adjust မ့ၢ်နီၤ တမ့ၢ်ဝဲဒၣ် withdraw ဘၣ် တမ့ၢ် withdraw ဘၣ် တမ့ၢ်ဂုၤခံဘၣ် adjust ဒ်သိးလၢနမ့ၢ် နဃၣ်နသးမ့ၢ် တဘျီတခီၣ်ပဆ့ၣ်နီၤန့ၣ် ပဆ့ၣ်နီၤ မ့ၢ်ဘၣ်သးဃၣ်သးဃၣ်လၢပာ်တစဲး အကဲတဒံကဒါလီၤမ့ၢ်နီၤ တမ့ၢ်လၢအဝဲဒၣ်ပဂုၤခံဘၣ် ပမၤဘၣ်ပသးဟီ ခိၣ်န့ၣ် move ဘၣ်ဝဲဒၣ် position လၢက ready ဟီတၢ်န့ၣ် ကဲမ့ၢ်နီၤ ခံတဲဝဲဒၣ်ဘၣ်ဃးလၢ ICJ တၢ်လဲၤထီၣ်ဝဲဒၣ် court လၢပတဲမ့ၢ်က အဝဲတၢ်လီၢ်လွံၢ်တီၤအိၣ်တ့ၢ်တခါန့ၣ်မ့ၢ်နီၤ လၢပတဲမ့ၢ်က တၢ်လီၢ်လွံၢ်တီၤလၢအဝဲကလဲၤလၢ court န့ၣ် တဝံၤဒံးစ့ၢ်ကီးဘၣ်န့ၣ်လီၤ တဲဝဲဒၣ်ကဲန့ၣ် အဃိဒီးမၤလဲၤမၤက့ၤတဲဝံၤတဘျီဝံၤဘျီဘျီဘျီ ယကနၣ်တၢ်ကစီၣ်န့ၣ် ဆိကမိၣ်သးလၢကဝံၤတဝံၤဘၣ် ဒီးတဲတဲဝံၤယၤဒီးတဲကနၤ တစိၢ်ဖိလီၤဒီးအဝဲဟဲကဒီးလံနီၤ ဟဲမၤဖုး ဟဲမၤဖုးဒၣ် ဒီးဖဲလၢအဝဲကဲထီၣ်သးဝံၤလီၢ်ခံန့ၣ် ပထံၣ်ဝဲဒၣ်လၢကီၢ်ကၠီၣ်တဲၣ်န့ၣ် ပံးဝဲဒၣ် gate က့နီၤ တၢ်ဒ်အံၤမ့ၢ်အိၣ်ထီၣ်ဘျီန့ၣ် အဝဲဒၣ် နပံး gate ယၤပံး gate လီၤ ကဲထီၣ်ဝဲဒၣ်တၢ်ကီတၢ်ခဲလၢကမျၢၢ်ဖိ နီၤ ဘၣ်မနုၤဃိလဲၣ် Cambodia ဒီး ဟဲမၤလ့အီၣ်တၢ်လၢယိၤကီၢ်အိၣ်က့နီၤ ယိၤဒီးလဲၤလၢ Cambodia အိၣ်က့နီၤ နၤလဲၤယၤလဲၤလီၤသးထံကီၢ်အိၣ်လီၤ ဒီး Cambodia ဒီးလၢညါန့ၣ် အဝဲသ့ၣ်မၤဝဲဒၣ် visa န့ၣ် အသီဃုဆံဃုဆံမ့ၢ်နီၤ အသီဃုဆံဃုဆံ သနာ်က့ခဲကဲခီဖျိသးလၢ ပြဿနာ ခါအံၤအဖီခိၣ်န့ၣ် အဝဲသ့ၣ်မၤက့ၤဝဲဒၣ်ထဲနွံသီလီၤ အဝဲ Cambodia စးထီၣ်ဆိနီၤ နွံသီလၢကီၢ်ကၠီၣ်တဲၣ်န့ၣ် ယိၤနာ်က့က့ၤမၤခိၣ်ခံကဒါက့ၤနွံသီ ဃုဆံတန့ၢ်လၢၤဘၣ် နွံသီလီၤ နွံသီန့ၣ်ဘၣ်ဟးထီၣ်လီၤ နမ့ၢ်တဟးထီၣ်ဘၣ်ဒီး နကဘၣ်တီၣ်ထီၣ်အါထီၣ်တခါခါလီၤမ့ၢ်နီၤ အဝဲန့ၣ် ဒီးလၢပကတဲတမးလၢနၤပံးယၤပံးဒီး နဟဲသုးထီၣ်ဝဲဒၣ်သုး ယၤဟဲသုးထီၣ်ဝဲဒၣ်သုးအဖီခိၣ်န့ၣ် ဒ်သိးပတဲန့ၣ် တၢ်လၢ Cambodia န့ၣ် အဝဲ brainwash ဝဲဒၣ် အဖိအလံၤအကမျၢၢ်သ့ၣ်တဖၣ်န့ၣ်သ့မး ဒ်သိးလၢ အကန့ၢ်ဘၣ်ဝဲဒၣ်တၢ်ဂံၢ်တၢ်ဘါ ဒ်သိးလၢအကမျၢၢ်ဖိသ့ၣ်ကအါပ့ၤအီၤန့ၣ်နီၤ တဲဝဲဒၣ်လၢ ယိၤ ယိၤဂုာ်န့ၢ်ပဟီၣ်ခိၣ်နီၤ ယိၤဟဲခးပှၤဆိ အနီၢ်ကီၢ်တမ့ၢ်ဘၣ် အဝဲလဲၤခးတၢ်ဆိနီၤ ဒ်သိးပတဲန့ၣ် အဝဲလဲၤခးတၢ်ဆိနီၤ အတမ့ၢ်န့ၣ် ယိၤတက့ၤယါခိၣ်ခံမူးမူးနီၢ်နီၢ်ဒံးဘၣ် အဝဲမၤဝဲဒၣ်ဒ်သိးလၢအကန့ၢ်ဝဲဒၣ်တၢ်ဂံၢ်တၢ်ဘါလၢအကမျၢၢ်ဖိ ကအါပ့ၤအီၤလၢ အကထံၣ်အီၤလၢအါအါပဒိၣ်တဖုကနၤ strong အမနုၤမတၤကဲန့ၣ်မ့ၢ်နီၤ ဒီးလၢခဲခဲအံၤ တၢ်ဘၣ်ဂ့ၤဂူာ်လၢပတဲထံဆၢကီၢ်ဆၢပိာ်ထွဲထီၣ်အခံန့ၣ်နီၤ ယိၤနာ်က့ယံာ်ထီၣ်ယံာ်ထီၣ်လီၤ အတဲဒီး က့မတၤဝံၤလံဒီး မၤတၢ်တစိၢ်ဖိဒီး တန့ၢ်ဒံးကဒီး ပဒ်သိး ဟူမၤမ့ၣ် ဟူစ့အဖိခွါန့ၣ် ဟဲဆ့ဆီဟဲတဲပျံၤဒီးတၢ်ဒီးလံ အဖီခိၣ်န့ၣ်လီၤဆီဒီးဘၣ် ယိၤတဲဝဲဒၣ်နီၤ ခဲကဲယိၤတဲဝဲဒၣ်လၢ ယမ့ၢ်အဲၣ်ဒိးကျီတဲာ်က့ၤဝဲဒၣ်န မ့ၣ်အူဖးဆါခဲလၢာ်နီၤ ဘၣ်မနုၤဃိလဲၣ် Cambodia ကီၢ်ဆၢ တၢ်ဖိသၣ်ဒူၣ်သီၣ်တၢ်လီၤ Cambodia အကီၢ်ဆၢန့ၣ် အဝဲအိၣ်ဝဲဒၣ် ဒီးတၢ်လီၢ်တဘျုးတီၤလၢအဟံးဝဲဒၣ်မ့ၣ်အူဖးဆါလၢကီၢ်ကၠီၣ်တဲၣ် ဘၣ်မနုၤကီၢ်ဆၢသ့ၣ်တဖၣ်န့ၣ် အိၣ်ဒီး casino မနုၤမတၤမ့ၢ်နီၤ လၢတၢ်တဖိးသဲစးသ့ၣ်တဖၣ်န့ၣ် အိၣ်ဒီဒူၣ် အဃိန့ၣ် ယိၤတဲဝဲဒၣ်လၢ ယမ့ၢ်ကျီတဲာ်ဝဲဒၣ် မ့ၣ်အူဖးဆါနီၤ electricity သ့ၣ်တဖၣ်လၢ နသုဟံးန့ၣ်မ့ၢ်နီၤ အဝဲန့ၣ်ဒုးကဘျါလီၤမ့ၢ်နီၤ နစံးဘှါယ့ န casino နတၢ်တရၢန့ၣ်ဒုး ကဘၣ်ဒိဖးနး အဃိန့ၣ် ယိၤဟ့ၣ်ပလီၢ်ဝဲဒၣ်မ့ၢ်နီၤ မ့ၢ်ကျီလံအတကျီဒၣ်သ့ၣ်ညါ နာ်က့ ပတဲတ့ၢ်မးလၢ အိၣ်ဝဲဒၣ်လၢ တၢ်ရဲၣ်တၢ်ကျဲၤအဖီခိၣ် တၢတပတီၢ်တဲတန့ၢ်ခံပတီၢ်န့ၣ် အဃိန့ၣ် ကဘၣ်မၤဆူၣ်ထီၣ်ဝဲတပတီၢ်တပတီၢ်မ့ၢ်နီၤ ဘၣ်ဆၣ်သနာ်က့ဒီး ဒ်လဲၣ်ဂ့ၤဒ်လဲၣ်ဃီဒီး တၢ်ဂ့ၢ်အီၤဒုးတရှဲဒံးဘၣ် ဒီးလီၤဆီဒၣ်လၢဆီၣ်ဘိးခဲခဲအံၤ ဆီၣ်ဘိးလၢအကဲ ပြဿနာထီၣ်ခဲခဲတခါအံၤန့ၣ် 14 သီမး အဝဲသ့ၣ်ကတဲတၢ်ဒီး မ့ၢ်အကဲထီၣ်အတကဲထီၣ်ဒီး ပဘၣ်ကနၣ်ထွဲဒီးခံတထံၣ်ဒီး ဒီးနာ်က့အတဘၣ်ဃးဝဲဒၣ်လၢအဝဲ ပကိးဝဲဒၣ်လၢ မတၤလဲၣ် တၢ်မၢထိ တၢ်မၢတိၣ် တၢ်ခွါ မတၤလဲၣ် စၣ်လ့ၤ Morocco တခါန့ၣ် အဒုးတဘၣ်ဃးဘၣ် အန့ၣ်ခါဒီး အဝဲသ့ၣ်ကလဲၤဝဲဒၣ်လၢ ICJ ကလဲၤတၢၣ်ဝဲဒၣ်လီၤနီၤ ဘၣ်မနုၤဃိလဲၣ် Cambodia န့ၣ် အဝဲသ့ၣ်န့ၣ် ဘၣ်ဃးလၢထံရူၢ်ကီၢ်သဲးတခီပၤန့ၣ် အအိၣ်ဝဲဒၣ်ဒီးအ lawyer အပီၢ်ရီလၢ ပှၤဂ့ၤထံဂ့ၤကီၢ်လၢ အ connection ဂ့ၤမ့ၢ်နီၤ အ connection အိၣ်ဝဲဒၣ်ဒီးလၢ France လၢမနုၤလၢမတၤဖီခိၣ်န့ၣ် ဟူးထီၣ်ဟူးထီၣ် အဝဲသ့ၣ်ကလဲၤတၢၣ်တၢ် ဟူးထီၣ်ဟူးထီၣ်ကလဲၤစူတၢ်လဲၤနီၤ ဒီးလၢညါ ပမ့ၢ်တဲန့ၣ်မ့ၢ် သမူသကိးသ့ၣ် ပမ့ၢ်တဲန့ၣ်လၢ พระวิหาร နီၤ သမူသကိးသ့ၣ် พระวิหาร န့ၣ် အလီၤဆီတတီၤဒီး ဒ်သိးပတဲန့ၣ် အတီၤအါမးလၢကီၢ်ဆၢကဲဘူးလိာ်သးန့ၣ် พระวิหาร တတီၤန့ၣ် လၢညါန့ၣ်ဟီဒုန့ၣ် အကဲ Cambodia န့ၣ် အဟ့ၣ်လီၤက့ၤဝဲဒၣ် ဖဲန့ၣ်အခါဘၣ်လၢယိၤစီၤပၤယဲၢ်ဂၤတဂၤနီၤ ယိၤစီၤပၤယဲၢ်ဂၤတဂၤန့ၣ် ဖဲန့ၣ်န့ၣ် အဝဲ တဲလီၤသးနီၤ တဲလီၤသးဒီး ကၠီၣ်တဲၣ် တဲတဂ့ၤတၢ် အဝဲ အတဲလိာ်သးဒီး ဖဲန့ၣ်ခါန့ၣ် ကီၢ်ခိၣ်လၢ Cambodia န့ၣ် လၢအဂၤတဂၤနီၤ တမ့ၢ်ခဲဘၣ် တၢ်ဘၣ် ဘၣ်မနုၤလၢကစီၤပၤယဲၢ်ဂၤ အနံၣ်တဘျုးဆံဘျုးကယၤလံ ဖဲဖဲန့ၣ် အဝဲ ဖြဝံဟၣ်န့ၣ် ဖြဝံဟၣ်န့ၣ် အကဲဝဲဒၣ် အယဲၢ် temple အလီၢ်လံၤယဲၢ်တတီၤမး ပနဲၣ်လိာ်သးတၢ်ဂီၤလၢပူၤကွံာ်သုမ့ၢ်သ့ၣ်နီၣ်က့ၤန့ၣ် အဟ့ၣ်လီၤက့ၤဝဲဒၣ်ကၠီၣ်တဲၣ်တဘျီ ခီဖျိသးလၢအဝဲသ့ၣ်ကျဲၤလိာ်သးနၢ်ပၢၢ်နီၤ ဟ့ၣ်လီၤတဘျီ ဘၣ်ဆၣ်န့ၣ်လၢလီၢ်ခံန့ၣ်နီၤ ကီၢ်ခိၣ်ဂၤန့ၣ်သံ သံလီၤဒီးဟဲထီၣ်ဒီးလၢအသီတဂၤဒီး အဝဲက့ၤဟံးကဒီးဝဲဒၣ်အဖြဝံဟၣ်တခါန့ၣ်မးနီၤ က့ၤဟံးကဒီးအဖြဝံဟၣ်တခါန့ၣ်ကဒီးဘျီဒ်န့ၣ် အဝဲ ပကတဲလဲၣ် တၢ်ယိၤဟီဒီး တဲဝဲဒၣ်ပှၤဟ့ၣ်လီၤသးကဲတၢ်လံမးနီၤ ယိၤဃ့က့ၤဝဲ အခီၣ်ထံးခါန့ၣ်ကဲယိၤတၢ် သ့ၣ်ညါဘၣ်တၢ်တခါပမ့ၢ်တဲန့ၣ် ဖးၡိးညါနီၤ အဝဲတဆီတဆီတဆီ ဖြဝံဟၣ်တခါန့ၣ်မးနီၤ သနာ်က့ဒီးလၢလီၢ်ခံန့ၣ် အဝဲသ့ၣ်ခးလိာ်သးဒုးလိာ်သးအ့ၣ်လိာ်သးမ့ၢ်ယါ ဒီးလၢလီၢ်ခံကတၢၢ်န့ၣ် အိၣ်တဘျီ အဝဲ Cambodia န့ၣ် လဲၤဆူဝဲဒၣ် လဲၤ ICJ တဘျီလံ ဘၣ်ဃးလၢ ဖြဝံဟၣ်န့ၣ်မးနီၤ အဝဲသ့ၣ်လဲၤ ICJ လၢညါလၢနာ်က့န့ၣ် Cambodia နၢၤမးနီၤ Cambodia နၢၤ အဃိစးထီၣ်ဖဲဖဲန့ၣ် လၢလီၢ်ခံန့ၣ် ယိၤနၤ တကနၣ်ဃုာ် ICJ ဘၣ် တခဲ ICJ ဘၣ်နီၤ အဃိန့ၣ် Cambodia ဘၣ်သးလဲၤတၢ် ICJ လဲၤနီၤ အဝဲတခဲဘၣ် တကနၣ်ဃုာ်ဝဲဒၣ်လၢၤဘၣ်မးနီၤ တစ့ၣ်အူစါဘၣ် ဒီးလၢလီၢ်ခံဒီး ဒ်သိးပတဲမးနီၤ တဆီတဆီတုၤခဲခဲန့ၣ် အတၢ်တရှဲတလ့ဘၣ်နီၤ အဃိန့ၣ် ယိၤအီၤကက့ၤ ယိၤနာ်က့န့ၣ် တဲဝဲဒၣ်လၢသးတၢ် အဝဲ Cambodia တဲသးတၢ် Cambodia တဲအဝဲလဲၤနုာ်ဝဲဒၣ်လၢ ICJ လဲၤထီၣ်ဝဲဒၣ်ကီၢ် ဒီးတၢ်ကဲထီၣ်ဝဲအတၢ်န့ၣ် ဘၣ်ဆၣ်သနာ်က့ ယိၤဒၣ်အသးတမုာ်ဘၣ် တုၤလၢခဲခဲလီၤနီၤ အဃိန့ၣ် တၢ်လၢအဝဲ တၢ်လၢလီၤစ့ၣ်ဝံၤစါဝဲဒၣ် လၢအဝဲသ့ၣ်ကလဲၤ ICJ ခဲကအု အမ့ၢ်လဲၤဘၣ်ဖုးမးနီၤ အမ့ၢ်လဲၤဘၣ်ဖုးန့ၣ် တၢ်လီၢ်လွံၢ်တီၤန့ၣ်န့ၣ်နီၤ တၢ်လီၢ်လွံၢ်တီၤလၢာ်န့ၣ်န့ၣ်နီၤ အဝဲ လၢယိၤ ပတဲလၢယိၤ အတၢ်မၤနီၣ်မၤဃါအပူၤန့ၣ် အကဲယိၤတၢ်လီၤ. ဘၣ်ဆၣ်န့ၣ် Cambodia တဲဝဲဒၣ်သးတၢ် ဒီးသးကလဲၤ claim ဝဲဒၣ်လၢ ICJ အဃိန့ၣ် ပကကွၢ်စါကွၢ် မ့ၢ်မတၤတဂၤကနုာ်ကဒီးဝဲဒၣ်လဲၣ်န့ၣ်နီၤ. အဝဲန့ၣ်တခါလၢထံဆၢကီၢ်ဆၢဘၣ်ဃးလၢ Cambodia န့ၣ်လီၤ. အဝဲန့ၣ်န့ၣ် ပှၤတနီၤနီၤဟဲသံကွၢ်ယၤအဃိသတးဒီး ပတဲဘၣ်န့ၣ်လိာ်သးမးနီၤ. ဒီးတၢ်လၢ JBC အီၤဒ်န့ၣ် အဝဲသ့ၣ် မၤဝဲဒၣ် ပကိးဝဲဒၣ်လၢ Joint Boundary Commission နီၤ. ပှၤတဖုလၢဘၣ်ကျဲၤဒၣ်လၢဘၣ်မနုၤဃိလဲၣ် တၢ်အထံဆၢကီၢ်ဆၢသ့ၣ်တဖၣ်န့ၣ် အတရှဲတလဲနီတဘျီဘၣ်အဃိန့ၣ် ပှၤအိၣ်ဝဲဒၣ်ဒ်အံၤတဖု ဒီး ပြဿနာ မ့ၢ်ထီၣ်န့ၣ် ကဘၣ်တဲတၢ်လံ ပြဿနာ မ့ၢ်ထီၣ်န့ၣ် ကဘၣ်ကျဲၤလံ ဒီးကျဲၤဝဲဒ်သိးပတဲဝဲန့ၣ် ပာ်ပနီၣ်ဝဲထံဆၢကီၢ်ဆၢပနီၣ်န့ၣ် တသ့နီတဘျီဘၣ် တုၤလၢခဲခဲအံၤမးနီၤ. အဃိန့ၣ် အ့ၣ်လိာ်သး တခါလၢပတဲဘၣ်န့ၣ်လိာ်သးန့ၣ်လီၤနီၤ. ယစံးဘျုးစံးဖှိၣ်ဝဲဒၣ်ပှၤကိးဂၤဒဲးလၢဒိကနၣ်တၢ်ကစီၣ်တဘိအံၤနီၤ. အဝဲဒၣ်သုကနၣ်မၤသးဒ်လဲၣ်နီၤ. အဝဲဟီဒုဒီးပတဲန့ၣ်လိာ်သးလၢထံဆၢကီၢ်ဆၢလၢအဝဲ Cambodia ဒီး ကၠီၣ်တဲၣ်မ့ၢ်အကဒုးလီၤန့ၣ် သးတပှၢ်တၢၢ်တဒုးဘၣ်နီၤ. ယကွၢ်ကၠီၣ်တဲၣ်န့ၣ် အပှ့ၤဘၣ်ယၤတစဲးဖိ ဒီးအလံလါအမၤ drama တသ့ဒ်သိး အဝဲဒၣ်ခမ့ၢ်ဘၣ်. ခမ့ၢ်န့ၣ် ဒုးအိၣ်ထီၣ် drama သ့ဒၣ်နီၤ ကၠွါရၣ် ဘၣ်သးထံၣ်သးလၢမ့ၢ်ခးတပှၢ်တၢၢ်မ့ၢ်မတၤဂၤကသံအါမတၤဂၤ